ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်ဧၢ, တၢ်လီၢ်ဆၢကတီၢ်ခါအံၤ ခီၣ်ဖံးအီၣ်ပှၤကညီ အဂ့ၢ်အကျိၤအိၣ်ထီၣ်ကွ့ၢ်ကွ့ၢ်လီၤ. ပှၤတဂၤမ့ၢ်တၢ်ဂ့ၢ်တၢ်ကျိၤလီၤပျံၤလီၤဖုးဒိၣ်မးလၢခံလၢညါ ပတနၢ်ဟူခီၣ်ဖံးအီၣ်ပှၤကညီဘၣ်. ကဲ ပကလဲၤကွၢ်သကိးတၢ်ဂီၤမူနီၤ. ကဲ ပကလဲၤကွၢ်ကဒီးဆူမဲာ်ညါတခါ ပှၤအံၤတဂၤသနာ်က့န့ၣ် ခီၣ်ဖံးဝါဝါတခါနာ်က့န့ၣ် တဆီၣ်လီၤသးယဲၢ်ဘၣ်, ယူတကျိၣ်ဝဲတၢ်ဖိဒိၣ်မုၣ်တဂၤခီၣ်န့ၣ်, ပှၤ အဝဲတဂၤန့ၣ် ဘၣ်နီတမံၤဘၣ်, ဘၣ်နီတမံၤဘၣ်, သးကဘှီဒၣ်ဝဲလီၤ, တၢ်ဝဲန့ၣ်ပှၤဘှီပကကးအံၤလီၤ. မ့ၢ်ဘၣ်သးဖုလဲၤပှၤခီၣ်နီၤဃီသ့ၣ်ညါဘၣ် ယကွၢ်ဃီၤတၢ်န့ၣ်, ပှၤတံၢ်န့ၣ် ပှၤထုးဝဲဒၣ်လၢာ်ဒၣ်စ့ၢ်ကီးလီၤ, အကးသံလီၤကီးနီၢ်ကီၢ်န့ၣ် ပှၤတဂၤယကွၢ်ဃီ ပှၤကွၢ်ဒံးကွၢ်ဒံးကွၢ်ဒံး မၤဝဲဒၣ်ကလဲၣ်ကလဲၣ်, ပှၤယူယူယူတၢ်န့ၣ် ကွၢ်ကၠူပှၤပဲာ်ပဲာ် ဟ့ဟ့ တဲတကတၢၢ်န့ၣ် လီၤမၢ်ဃီလံ, ထူၣ်ဖျဲးလံ, တဲလၢယတဂၤမး လီၤဘျးဒီးလီၤဘျဲ ဘၣ်ဒီးမူသးယါဒီး အဆၢလၢဂၤနီၤ ယယိၤဘၣ်သးလၢအမူသးအံၤဘၣ်ယါနီၤ, ပှၤအံၤခီၣ်ဖံးယူအခီၣ်လၢတၢ်ခံးကျါတဂၤ ယူခံကပၤလၢာ်လီၤ ကၠိအံၤတဂၤအံၤ လိၣ်ဘၣ်ပှၤမၤစၢၤ ဘၣ်ဒီးပှၤဟဲဘှီစၢၤအီၤတအိၣ်ဘၣ်အံၤ, မၤကလဲၣ် မုၢ်ခီၣ်ဖံးယူယခီၣ်လံ တဲဝဲဒၣ်, လၢယတဂၤကဒီး รองเท้ากินคน တဲဝဲဒၣ်, ယတဲနၤ ဒီပုၢ်ဒီဝဲၢ်သ့ၣ်, တၢ်လီၢ်ဆၢကတီၢ်ခါအံၤန့ၣ် တဲဝဲဒၣ်ခီၣ်ဖံးအီၣ်ပှၤခီၣ်ကဒီးလံ, တၢ်တခါန့ၣ် အဟဲဝဲဒၣ်လၢ TV pool အဝဲန့ၣ် တၢ်တဂၤလၢခီၣ်ဖံးယူအခီၣ်န့ၣ်ဒၣ်, အပတီၢ်တုၤဝဲဒၣ်လၢ ဘၣ်လဲၤအိၣ်ဝဲဒၣ်ပှၤမၤစၢၤတၢ်န့ၣ်န့ၣ်, ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တချုးတုၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ပှၤဘှီဝဲဒံးအလၢ ခီၣ်ဖံးနါကၠိတဆိအံၤ, နယူတံၢ်နသးဒီမါယခီၣ်, နတခးလီၤက့ၤယခီၣ်နီတဘျီလၢၤဘၣ်, မၤဝဲလဲၤလူၤမၤဝဲတန့ၢ်ဘၣ်, ပှၤဘၣ်မူဘၣ်ဒါဟဲလံ, ဘၣ်သူဝဲဒၣ်စုဖျီၣ် ဘၣ်သူဝဲဒၣ်ခီၣ်ဖျီၣ်, ဒီးလၢပှၤကသးကညီၤအဂီၢ်ဒီးမ့ၢ်တၢ်ဂ့ၤဧါ, ပှၤထုးထီၣ်သကိးဝဲဒၣ် camera န့ၣ် ပှၤဒိသကိးဝဲအီၤပြး ပြးပြးကလး, ပှၤလၢခံဘျီန့ၣ်ဒုးလီၤ ဘၣ်ယၤတၢ်ထူၣ်ဖျဲးက့လီၤ. ဘၣ်ဆၣ်ဒီးတချုးလၢထူၣ်ဖျဲးဒံးဘၣ်န့ၣ် တၢ်ဂီၤမူလၢပှၤကဒိန့ၢ်အီၤန့ၣ် အိၣ်ဒံးတဘျုးထံၣ်ညါတၢ်တဂၤအံၤ, အဝဲအံၤမ့ၢ်ပှၤလၢ တၢ်မၤစၢၤထူၣ်ဖျဲးထီၣ်က့ၤအီၤလီၤ တဲဝဲဒၣ်တၢ်တဂၤအံၤ ပှၤအဝဲဒၣ်ဘၣ်တီၤလီၤကဒွံကျိာ် ဘၣ်စံးဘျုးစံးဖှိၣ်က့ၤတၢ် ဘၣ်ဘူၣ်လီၤဘၣ်ဘါလီၤက့ၤတၢ် သပှၢ်ကတၢၢ်လီၤ. နထံၣ်ယၤနကွၢ်ကွၢ်န့ၣ် တိခိၣ်န့ၣ်တၢ်ဘၣ်အီၤနးတချုးအီၤ မ့မ့ၢ်ယဲဒၣ်ကိၣ်ညါ နီၤ ယတလဲၤဂဲၤတၢ်ထံဘၣ်အဃိသတးဒီး ခီၣ်ဖံးတသးဒီးယခီၣ်က့ဘၣ်. ယၤဒီး အဝဲအံၤမ့ၢ်ဝဲဒၣ် တၢ်ကီတၢ်ခဲအကလုာ်ကလုာ်ဘၣ်ဃးဒီးခီၣ်ဖံးယူပှၤကညီ ခီၣ်ဖံးအီၣ်ပှၤကညီ လၢအကဲထီၣ်ဝဲဒၣ်သး လၢတၢ်လီၢ်အဆၢကတီၢ်ခါန့ၣ်လီၤ. ပှၤကစၢ်သးခုဖီဟုမးပှၤလၢအမၤစၢၤအီၤတဂၤန့ၣ်လီၤ. တၢ်အံၤမ့ၢ် over acting တနီၤဃီအတဲတဘၣ်ဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး မ့ၢ်တၢ်ဂ့ၢ်တၢ်ကျိၤ လၢကဲထီၣ်ဝဲဒၣ်အသး ဒီးဒိဝ့ၢ်ဒိဝီၤလဲၤလူၤတကတၢၢ်နီတဘျီ လဲၤတဲက့ၤထးခိၣ်ဘှံးလၢာ်လံဒီး ကွၢ်ကဒါကွၢ်ထံၣ်ဧါ အဝဲ rewind လဲၤလူၤဝဲဒၣ် ဒီးခီၣ်ဖံးဝါဝါတပၤအံၤ ဒီးယုၢ်ဖဲဖဲန့ၣ်န့ၣ် ကဲ န့ၣ်ထံၣ်န့ၣ် ဒ်သိးယတဲန့ၣ်လီၤ လၢပှၤက ကၠီၤမုၢ်ဂၤအဂီၢ် ပှၤပဒိးန့ၢ်ဝဲအဂီၤဃဲ ဃဲဃဲကလး အဝဲအံၤမ့ၢ်ကဒီးဝဲဒၣ်တၢ်ဂ့ၢ်တၢ်ကျိၤတခါ ကဲဆူမဲာ်ညါ အိၣ်ဘၣ်ယၤတခါဒံးနၤ, အိၣ်ဘၣ်ယၤတခါဒံး ကဲ ပကလဲၤကွၢ် လၢအံၤလၢအံၤ စီၤကၣ်ပလံၤနၤဧၢ, စီၤကၣ်ပလံၤပှၤသူဖံးဖိဟဲဟးလၢယိၤကီၢ်, ခီၣ်ဖံးသးဒီလီၤကးခီၣ်က့ ခံဂၤန့ၣ်ဘၣ်မၤစၢၤလိာ်သးလီၤ. ဖျါလၢခီၣ်ဖံးအီၣ်ပှၤခီၣ်တခီညါအံၤ ပှၤတၢ်ဘၣ်ယိၣ်ဘၣ်ဘီတအိၣ်ဘၣ်နၤဧၢ, ပှၤတဂၤပှၤသူၣ်မံသးမုာ်ကိးနီၢ်ဂၤဒဲးလီၤ. ပှၤကတၢၢ်ဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.